ပှၤလၢဂ့ၢ်တမူတကိးသ့ၣ်တဖၣ်နီၤ, တဂီၤညါအံၤအိၣ်ဒီးတၢ်ဘိးဘၣ်သ့ၣ်ညါတခါ လၢအဝဲဒၣ်ပဒီပုၢ်ဝဲၢ်အိၣ်လၢကီၢ်ချၢတဒူၣ် အဝဲဒၣ်ဘၣ်သးထံၣ်က့ၤဝဲအဖိဒိၣ်မုၣ်တဂၤ, အဃိသတးန့ၣ်ဒီး ဆဲးကျိးယၤ ဆဲးကျိးယၤဝံၤဘျီဒီး မ့ၢ်ဝဲယတဲလီၤန့ၢ်အီၤနီၤ ဘၣ်သ့ၣ်သ့ၣ်ဒီး တဲဝဲဒၣ်လၢကထံၣ်ကဒါက့ၤအဖိဒိၣ်မုၣ်တဂၤအံၤဧါ, ခီဖျိလၢလီၤဖးလိာ်သး တဘျုးနံၣ်ညါလံ ဆၢထံၣ်လိာ်ဘၣ်က့ၤသးန့ၣ်လီၤ. အဝဲဒၣ်ကွဲးန့ၢ်ယၤလၢတၢ်ပရၢဖိတက့ဒ်အံၤ, တဲဝဲဒၣ် ယနီၢ်ဒိၣ်အဟံၣ်ဖိဃီဖိအဂ့ၢ်အကျိၤ, ကွဲးဝဲဒၣ်ဒ်အံၤ, ယနီၢ်ဒိၣ်အမံၤမ့ၢ်ဝဲပဲၣ်ကူၤ, ဒီးအဝၤမံၤမ့ၢ်ဝဲဖးပယီၤ, အဖိခဲလၢာ်အိၣ်ဃုဂၤလီၤ. ဃုဂၤအကျါအပိာ်မုၣ်အိၣ်ထဲတဂၤဧိၤလီၤ. ဖဲအဝဲဟဲထီၣ်ယိၤကီၢ်အခါ အသးအိၣ် 13 နံၣ်လီၤ. အမံၤမ့ၢ်နီၢ်မုၣ်, ဒီးအဝဲဆီဟံၣ်ဆီဃီဒီးပှၤယိၤကီၢ်လီၤ. ဆၢကတီၢ်ခဲအံၤ အဝဲအိၣ်လၢမီကၢ, နီၢ်မုၣ်န့ၣ် အပုၢ်တဃံးအိၣ်ခံဂၤ, ခဲအံၤ အဖါတံၢ်အဲၣ်ဒိးထံၣ်က့ၤအီၤလီၤ. အဖါတံၢ်န့ၣ်အိၣ်လၢကီၢ်အမဲရကၤလီၤ. အဝဲအံၤန့ၣ် အဖါတံၢ်တဂၤအံၤန့ၣ်နီၤ သူဝဲဒၣ် အ Facebook န့ၣ်မံၤလၢ ဝါထူ W A H ဝံၤဘျီန့ၣ် T O O ဝါ ဝံၤဘျီန့ၣ်ထူ အဝဲဒၣ်ဆဲးကျိးဒီးယၤဒီး အခီပညီမ့ၢ်ယဃုန့ၢ်က့ၤဝဲအဖိဒိၣ်မုၣ်တဂၤအံၤန့ၣ် တဂၤဃီအမံၤဝဲဒၣ်လၢ နီၢ်မုၣ်တဂၤအံၤန့ၣ်, နီၢ်မုၣ်န့ၣ်ဒီး အမိၢ်န့ၣ်မံၤဝဲဒၣ်လၢ ပဲၣ်ကူၤ, အပၢ်န့ၣ်မံၤဝဲဒၣ်လၢဖးပယီၤ, ဒီးနီၢ်မုၣ်န့ၣ် အဒီပုၢ်ဝဲၢ်အိၣ်ဃုဂၤ, ဝံၤဘျီန့ၣ် အဝဲကဲပှၤပိာ်မုၣ်ထဲတဂၤဧိၤလီၤ လၢအဒီပုၢ်ဝဲၢ်ဃုဂၤအကျါန့ၣ်, တခါကဒီးန့ၣ် နီၢ်မုၣ်တဂၤအံၤန့ၣ်, နီၢ်မုၣ်တဂၤဃီလၢအဖါတံၢ်အသူ Facebook မံၤလၢဝါထူတဂၤအံၤန့ၣ် ဘၣ်သးထံၣ်က့ၤအီၤန့ၣ် အိၣ်ဒီးအပုၢ်တဃံး, တဃံးန့ၣ် ကဲဝဲဒၣ်အပုၢ်ပိာ်ခွါ, အပုၢ်ပိာ်ခွါတဃံးခံဂၤန့ၣ် အမံၤဝဲဒၣ် ကၠီမၢၢ်တဂၤ, ဒီးကၠီပဲာ်တဂၤ, ကၠီမၢၢ်တဂၤ ကၠီပဲာ်တဂၤ, ကၠီမၢၢ်ဒီးကၠီပဲာ်န့ၣ် ကဲဝဲဒၣ် နီၢ်မုၣ်အပုၢ်ခွါတဃံး, အဃိသတးဒီးန့ၣ် ဒီးတဲဝဲဒၣ်လၢ နီၢ်မုၣ်န့ၣ် ဟဲဆီဟံၣ်ဆီဃီဒီးပှၤယိၤကီၢ် ဖဲမီကၢတဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး ပှၤလၢသ့ၣ်ညါနီၢ်မုၣ်မ့ၢ်အိၣ်ဘၣ်ဖုးတဂၤဂၤသ့ၣ်သ့ၣ်, နီၢ်မုၣ်တဂၤဃီလၢအမိၢ်မံၤလၢပဲၣ်ကူၤ အပၢ်မံၤလၢဖးပယီၤ, ဝံၤဘျီန့ၣ် အိၣ်ဒီးအပုၢ်ပိာ်ခွါတဃံး မံၤလၢကၠီမၢၢ်ဒီးကၠီပဲာ်, သုမ့ၢ်သ့ၣ်ညါဘၣ်အီၤတဂၤဂၤ, ဝံသးစူၤ သုဆဲးကျိးကဒါက့ၤအတံၤ လၢအမံၤလၢဝါ ဝံၤဘျီန့ၣ် ထူတဂၤအံၤန့ၣ် W A H ဝံၤဘျီ T O O တဂၤအံၤန့ၣ် ဆဲးကျိးဘၣ်ကဒါက့ၤအီၤ မ့ၢ်လၢအတံၤတဂၤအံၤန့ၣ် ဘၣ်သးထံၣ်အီၤဒိၣ်မး တဲဝဲဒၣ်ဒ်န့ၣ်, အဃိသတးဒီးန့ၣ်ဒီး မ့မ့ၢ်လၢနီၢ်မုၣ်အမိၢ်န့ၣ်ဒီး တအိၣ်မူလၢၤဘၣ်နီၤ, အဝဲဒၣ်အသံလံ, မ့မ့ၢ်လၢအပၢ်ဖးပယီၤခီန့ၣ်ဒီး လီၤဂာ်ဘၣ်ယၤလၢတဲဝဲ န့ၢ်မးလၢအသီလံ, အဃိသတးဒီးန့ၣ်ဒီး အဝဲ အတံၤလၢအိၣ်လၢကီၢ်အမဲရကၤတဂၤန့ၣ် ဘၣ်သးထံၣ်က့ၤဝဲဒၣ်ဒိၣ်မးနီၤ, မ့ၢ်ဝဲဒၣ် ဒီပုၢ်ဝဲၢ်ဃုဂၤကျါန့ၣ် အဝဲဒၣ်မ့ၢ်ပှၤပိာ်မုၣ်ထဲတဂၤဧိၤန့ၣ်လီၤ. အဃိန့ၣ်ဒီး ဒီပုၢ်ဒီဝဲၢ်လၢအိၣ်ဘူးအိၣ်တံၢ်ဒီးတၢ်လီၢ်ဖဲန့ၣ်သ့ၣ်တဖၣ် သုမ့ၢ်သ့ၣ်ညါဘၣ်ဖုး အဝဲဒၣ်တၢ်ပိာ်မုၣ်တဂၤအံၤ အမံၤလၢနီၢ်မုၣ်တဂၤအံၤန့ၣ် ဝံသးစူၤမၢဆဲးကျိးကဒါက့ၤ အဖါတံၢ် ဆဲးကျိးဝဲဒၣ်မ့ၢ်တသ့ဘၣ်ဒီး မၢဆဲးကျိးခီဖျိလၢယၤသ့က့ၤ, ယဲဒၣ်ယအိၣ်ဖဲညၣ်အူထၣ် တယံာ်လၢကဲၣ်ဆိးဘၣ်, မ့မ့ၢ်ဖဲမီကၢ လဲၤဘၣ်လီၤ ယဆိကမိၣ်သးတၢ်ကီတၢ်ခဲတအိၣ်ဘၣ်, အဃိသတးဒီးန့ၣ်ဒီး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ် သုမ့ၢ်ထံၣ်ဘၣ်တၢ်ပိာ်မုၣ်တဂၤအံၤ လၢအမံၤလၢနီၢ်မုၣ် ဒီးအပုၢ်ပိာ်ခွါတဃံး မံၤလၢကၠီမၢၢ် ဒီးအဝဲဒၣ် ကၠီပဲာ်, ကၠီမၢၢ်ဒီးကၠီပဲာ်, ဝံသးစူၤ သုတဲကျၢၤဘၣ်အီၤတစဲးဖိလၢအဖါတံၢ်အိၣ်လၢကီၢ်ချၢတဂၤန့ၣ် ဘၣ်သးထံၣ်အီၤဒိၣ်မး ဘၣ်သးဆဲးကျိးကဒါက့ၤအီၤ, အဃိသတးဒီးအဝဲန့ၣ်မ့ၢ်ဝဲဒၣ် တၢ်ဃ့ကညးတခါ လၢအဝဲဒၣ် လၢပှၤလၢမ့ၢ်ထံၣ်မ့ၢ်သ့ၣ်ညါဘၣ်ဖုး တဲကျၢၤဘၣ်က့ၤအီၤ, အဃိသတးဒီးအဝဲအံၤန့ၣ်ဒီး ပှၤလၢအကွၢ်ယတၢ်ကစီၣ် သုမ့ၢ်အိၣ်ဘၣ်ဖုးလၢမီကၢသ့ၣ်သ့ၣ်ဧါ, မ့တမ့ၢ်ဘၣ်ဃီ သုမ့ၢ်သ့ၣ်ညါဘၣ်ဖုးတၢ်ပိာ်မုၣ်တဂၤအံၤသ့ၣ်သ့ၣ်ဧါ, ဝံသးစူၤလဲၤတဲကျၢၤဘၣ်တစဲးဖိနီၤ, ဘၣ်တဘၣ်ဒီးအဝဲတဂဲၤလိာ်ကွဲ Facebook ဘၣ်သ့ၣ်သ့ၣ်ဧါ, အဃိသတးဒီးန့ၣ်ဒီး လဲၤတဲကျၢၤဘၣ်တစဲးဖိ, အဝဲန့ၣ်မ့ၢ်ဝဲဒၣ် တၢ်ဘိးဘၣ်သ့ၣ်ညါ လၢမုၢ်တနံၤညါအံၤန့ၣ်လီၤ. ပာ်ဖျါထီၣ်ဆိပာ်ယဲၢ်ပှဲၤအံၤလီၤ. တၢ်ဘျုးလီၤ.